2K, Radio 2 Karen. အိၣ်ဆူၣ်ချ့ကိးဂၤ အၣ် 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီကူး 29 သီနံၤ လၢအၣ် 2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ကဝီၤကးတံာ်ဒုးအီၤ စွဲဒီးကိး ကျိဖးဒိၣ်တၢ်လုၢ်ခိၣ်အဃိ သုးကီၣ်ကးခးလီၤနါစိၤဒူသဝီတဖၣ်အပူၤတၢ်ကစီၣ်, တီအူထံဒိၣ်ထီၣ်အဃိ လီၢ်ကဝီၤကမျၢၢ် 1000 ဘျဲၣ် ဂ့ၢ်ဂီၢ်အူဘၣ်သိၣ်သးတၢ်ကစီၣ်, သံတွဲ မီၣ်ရွှ့လ့ ထံသုးကလၢၤလၢ အိၣ်တ့ၢ်လီၢ်ခံကတၢၢ်တဖျၢၣ် အ့ၣ်ထီၣ်ဒုးမၤန့ၢ်တၢ်ကစီၣ်ဒီး အမဲရကၤဒီကလုာ်တၢ်ဘံၣ်တၢ်ဘၢ ပှၤဟ့ၣ်ကူၣ်တၢ်ဒီး တရူးကိတိာ် တဲပိာ်တဲသကိး ကီၢ်ပယီၤဂ့ၢ်ဝီတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. KNLA တီခိၣ်ရိၣ်မဲ တၢ်ပၢၢ်ဆၢသုးတဖၣ် ကဝီၤကးတံာ်ဒုးအီၤ စွဲဒီးကိး ကျိဖးဒိၣ်တၢ်လုၢ်ခိၣ်အဃိ သုးကီၣ်ကးတကပၤ ခးလီၤနါစိၤကျိဖးဒိၣ်တဖၣ်ဆူ ဒူသဝီလၢအဘူးဒီးဖဲန့ၣ်တဖၣ်အပူၤအဂ့ၢ် တၢ်သ့ၣ်ညါဘၣ်လၢ ဟီၣ်ခိၣ်မဲာ်ဖံးခိၣ်တၢ်ပၢၢ်ဆၢသုးတဖၣ်အအိၣ်န့ၣ်လီၤ. တၢ်ဒုးကဲထီၣ်သးဖဲ ကီၢ်ရ့ၣ်ဒူပလၢ်ယၤ ဝ့ၢ်ရၤမတံကပၤ စွဲဒီးကိး ကျိဖးဒိၣ်တၢ်လုၢ်ခိၣ်ကပၤအဃိ သုးကီၣ်ကးအသုးခးလီၤဝဲကျိဖးဒိၣ်အူထီၣ်ဝဲကိးမုၢ်နံၤလီၤအဂ့ၢ် တဲဝဲန့ၣ်လီၤ. တၢ်ဟံးခီၣ်တဃာ် လ့က့ၣ်ကိၣ်ဝ့ၢ်ကပၤဟီၣ်ကဝီၤကန့ၢ်အဂီၢ် ဖဲအပူၤကွံာ်လါယူၤလံၤလံၤန့ၣ် ဂုာ်ကျဲးစၢးဝဲဒီး တၢ်ကးတံာ်ဃာ်ဝဲကျဲဒီတကျိၤလံအဃိ တၢ်ဒုးဝဲစွဲဒီးကိးန့ၣ်လီၤ. သုးကလၢၤဒီဖျၢၣ်ဒူ လီၢ်ကရၢလၢာ်လံ အဝဲသ့ၣ်တကပၤစ့ၢ်ကီး ခးက့ၤဝဲအဃိ ခံခီခံကပၤတၢ်ခးလိာ်သးတဖၣ်ကဲထီၣ်ဝဲအဂ့ၢ် ဟီၣ်ခိၣ်မဲာ်ဖံးခိၣ်တၢ်ပၢၢ်ဆၢသုးတဖၣ်တဲဝဲန့ၣ်လီၤ. သုးကီၣ်ကးတကပၤ ခးလီၤနါစိၤကျိဖးဒိၣ်ဆူ ဒူသဝီတဖၣ်အပူၤအသိး KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပၢၢ်ဆၢဃာ် လၢခၢၣ်တီၣ်ဖယါကိသုးကလၢၤတပၤစ့ၢ်ကီး ခးလီၤဝဲလၢကျိဖးဒိၣ်အါန့ၢ်အဘျီ 10 အဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. တၢ်နၢ်ဟူဘၣ်ဝဲတၢ်ခးကျိဖးဒိၣ်အကလုာ်လီၤ. လီၤဂာ်လၢတၢ်ခးအီၤဘူးဘူးဖိလီၤ. ဆိကမိၣ် သုံးတပ်ကွေ့ မ့တမ့ၢ် လၢခၢၣ်တီၣ်တပၤလီၤ. စးသီအတီၢ်ပူၤ တၢ်နၢ်ဟူဘၣ်ဝဲ တၢ်ခးလီၤကျိဖးဒိၣ်ကလုာ်အါမးလီၤအဂ့ၢ် ပှၤဘီကျဲဖိတဂၤစ့ၢ်ကီးတဲဝဲန့ၣ်လီၤ. မ့မ့ၢ်လၢလါအီကူး 28 သီနံၤ ဂီၤဆၢကတီၢ်တခီ လၢလ့က့ၣ်ကိၣ် ဖလူကလ့ ရသေ့တောင် ကၠီကူၣ်သဝီတပၤန့ၣ် လီၢ်ကဝီၤကမျၢၢ်တၢ်လ့လိၤဟးထီၣ်တဖၣ် စးလီၤဝဲအသိး လဲၤသုးလီၢ်သုးကျဲလဲၤအိၣ်ဝဲဆူ ပှၤဃ့ၢ်သုးပှၤဘၣ်ကီဘၣ်ခဲဒဲကဝီၤတဖၣ်အအိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2K, Radio 2 Karen. ပကိကီၢ်ခီဝ့ၢ်တီအူန့ၣ် စးထီၣ်ဖဲမဟါနံၤ ဟါခီကတီၢ် ပြဲလိာ်ကျိထံကျိထံဒိၣ်ထီၣ်တပယူာ်ဃီအဃိ ဝ့ၢ်ပူၤနီၣ်ဂံၢ် 8, 9, 10 ကဝီၤဒ့တဖၣ်အပူၤ ကမျၢၢ်တဖၣ်ဂ့ၢ်ဂီၢ်အူ ဘၣ်သိကွံာ်အသးဝံၤ တၢ်လီၢ်လီဖုၣ်တဖၣ်အပူၤ ထံဒိၣ်ထီၣ်တုၤလၢပှၤနီၢ်တဂၤလီၤဘျၢအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပှၤမၤပူၤဖျဲးထီၣ်တၢ်တဂၤတဲဝဲလၢ လၢတၢ်လီၢ်လီဖုၣ်အလီၢ်တဖၣ်န့ၣ် ဟံၣ်ဃီတဖၣ်လီၤဘျၢလၢာ်လံ. ကျဲတနီၤပှၤနီၢ်တဂၤအဂီၢ်ဒၣ်လဲာ် တတုၤလၢၤဘၣ်. ပှၤလၢအိၣ်ကးတံာ်သးတဖၣ်န့ၣ် တၢ်ပာ်ဖှိၣ်လိာ်သးဒီးတၢ်မၤစၢၤကရၢတဖၣ်ဝံၤ မၤစၢၤဝဲအဂ့ၢ်တဲဝဲန့ၣ်လီၤ. ပှၤနီၣ်ဂံၢ် 1000 ဃၣ်ဃၣ် ဘၣ်တၢ်သူန့ၢ်ကွံာ်အလီၢ်ဆူ တၢ်မၤပူၤဖျဲးအလီၢ်တၢ်လီၢ်ယဲၢ်တီၤအပူၤဝံၤ ပှၤလၢသူကဒီးအသးအိၣ်အဃိ ပှၤလၢကွၢ်ဆၢၣ်မဲာ်ဘၣ်ထံတၢ်ဂ့ၢ်ကီအိၣ်ထီၣ်တုၤ 2000 သ့အဂ့ၢ်တဲဝဲန့ၣ်လီၤ. ပြဲလိာ်ကျိထံကျိထံဒိၣ်ထီၣ်အဃိ ဝ့ၢ်တီအူအပူၤ ကဝီၤဒ့လၢတၢ်လီၢ်လီဖုၣ်တဖၣ်တကးဘၣ် သဝီ 20 ဖျၢၣ်လၢ အိၣ်ဖဲပြဲလိာ်ကျိကပၤတဖၣ် ကွၢ်ဆၢၣ်မဲာ်ဘၣ်ထံတၢ်ဂ့ၢ်ကီဝံၤ လိၣ်ဘၣ်ထံဒီးတၢ်အီၣ်တၢ်အီတဖၣ်လၢ ဂ့ၢ်ဂီၢ်အူအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပြဲလိာ်ကျိထံကျိထံန့ၣ် တဂီၤအံၤ တၢ်ထိၣ်တၢ်ဒွးအဖီခိၣ် ထီၣ်တလဲန့ၢ်ဝ့ၢ်တီအူ ထံတၢ်လီၤဘၣ်ယိၣ်တၢ်ပနီၣ်ခံပျၢ်ဘျဲၣ်ဃၣ်ဃၣ်ဝံၤ လၢခံတသီန့ၣ် ကထီၣ်အါထီၣ်ကဒီးဝဲ အပျၢ်တဝာ်သ့အဂ့ၢ် မူခိၣ်ကလံၤသီၣ်ဂီၤဝဲၤကျိၤ ထူးထီၣ်ဘိးဘၣ်ရၤလီၤဟ့ၣ်ပလီၢ်ဃာ်ဝဲန့ၣ်လီၤ. 2K, Radio 2 Karen. ရခၢၣ်ကီၢ်စဲၣ် ဝ့ၢ်သံတွဲ သုးကီၣ်ကး မီၣ်ရွှ့လ့ ထံသုးကလၢၤလၢအိၣ်တ့ၢ်လီၢ်ခံကတၢၢ်တဖျၢၣ်အံၤ ရခၢၣ်သုးမုၢ်ဒိၣ် AA ထီၣ်ဒုးမၤန့ၢ်ကွံာ်ဝဲလံအဂ့ၢ် တၢ်သ့ၣ်ညါဘၣ်လၢတၢ်ကစီၣ်လၢဘူးဒီး AA တဖၣ်န့ၣ်လီၤ. ထီၣ်ဒုးမၤန့ၢ်ဝဲန့ၣ်မ့ၢ်လီၤ. အိၣ်ဒံးဒၣ်လၢတဘိးဘၣ်ပာ်ဖျါဝဲသုးဂ့ၢ်ဝီတၢ်အိၣ်သးဒံးဘၣ်အဂ့ၢ် တၢ်ကစီၣ်လၢဘူးဒီး AA တဖၣ်တဲဝဲန့ၣ်လီၤ. သုးကလၢၤလီၢ်ခံကတၢၢ်တဖျၢၣ် တၢ်ထီၣ်ဒုးမၤန့ၢ်ကွံာ်အဃိ ဝ့ၢ်သံတွဲဒီတဝ့ၢ်လီၤဝဲဆူ ရခၢၣ်သုးမုၢ်ဒိၣ် AA အစုပူၤန့ၣ်လီၤ. ဝ့ၢ်သံတွဲတၢ်ဒုးန့ၣ် ဆူၣ်ဒိၣ်န့ၢ်ဒံးတၢ်ထီၣ်ဒုးမၤန့ၢ် တၢ်ထီၣ်ဒုးဝ့ၢ်အဂၤအဂ့ၢ် AA တဲဆိဃာ်ဝဲန့ၣ်လီၤ. ကၠဲးနလံ မီၣ်ရွှ့လ့ ကွ့ဝါ တၢ်လီၢ်တဖၣ်လၢအိၣ်ဘူးဒီးဝ့ၢ်သံတွဲအံၤ တၢ်ဒုးဆူၣ်ထီၣ်ဝံၤ သုးကီၣ်ကးတကပၤ ခီဆၢတၢ်လၢခိထံ ကလံၤသုးတဖၣ်အဃိ တၢ်ဒုးဘၣ်ဆူၣ်ထီၣ်ဝဲအဂ့ၢ် AA ဘိးဘၣ်ရၤလီၤအပူၤပာ်ဖျါဃာ်ဝဲန့ၣ်လီၤ. သုးကီၣ်ကးန့ၣ် ခီဖျိလၢကဘီဃီခိၣ်လၢထံကျဲ တၢ်ဒုးကဲထီၣ်တၢ်လီၢ်တဖၣ်အပူၤ မၤအါထီၣ်တၢ်စုကဝဲၤ သုးဖိဂံၢ်ဘါဒီး ခးစိကျိဖးဒိၣ်လၢကဘီယူၤတပယူာ်ဃီအဂ့ၢ် AA တဲဝဲန့ၣ်လီၤ. လၢကတီၢ်အံၤ ရခၢၣ်သုးမုၢ်ဒိၣ် AA န့ၣ် ရခၢၣ်ကီၢ်စဲၣ်ပူၤ ဝ့ၢ်အါတက့ၢ်ထီၣ်ဒုးမၤန့ၢ်ဃာ်ဝဲဝံၤ မုၢ်နုာ်ကီၢ်ခီသုးဝဲၤလီၢ်ခိၣ်သ့ၣ်အိၣ်အလီၢ် ဝ့ၢ်အါဒီး ဝ့ၢ်တီၣ်ကိ ဝ့ၢ်ကွၢ် ဝ့ၢ်မီဒီတဖၣ်အပူၤ တၢ်ထီၣ်ဒုးမၤန့ၢ်ဝ့ၢ်တဖၣ်အဂီၢ် တၢ်ဒုးဆူၣ်ထီၣ်ဝဲန့ၣ်လီၤ. ရခၢၣ်သုးမုၢ်ဒိၣ်တကပၤဒ့ၣ်ပူၤကွံာ် သုးဂ့ၢ်ဝီတၢ်မုၢ်လၢ်အသိး ရခၢၣ်ကီၢ်စဲၣ်ပူၤ ဝ့ၢ်လၢအိၣ်တ့ၢ်တဖၣ် ထီၣ်ဒုးပၢဝဲအကတီၢ် တပာ်လီၤစုကဝဲၤဟ့ၣ်အဃၣ်ဘၣ်အမဲာ်ညါ သုးကီၣ်ကးအသုးကလၢၤလၢခီဆၢတၢ်ခဲလၢာ် ကဒုးဖျီကွံာ်ဝဲအဂ့ၢ် ဘိးဘၣ်ပာ်ဖျါဃာ်ဝဲန့ၣ်လီၤ. R2K Radio Karen. ဘၣ်ထွဲဒီး ကီၢ်ပယီၤ ကလံၤစိးကီၢ်ခိရံယါဒီး မုၢ်ထီၣ်ခၢၣ်သးဟီၣ်ကဝီၤ ဂ့ၢ်ဝီတဖၣ်အဖီခိၣ် တၢ်ဘၣ်ယိၣ်အိၣ်ဝဲအဂ့ၢ် အမဲရကၤကီၢ်စၢဖှိၣ် ဒီကလုာ်တၢ်ဘံၣ်တၢ်ဘၢဘါဟ့ၣ်ကူၣ်တၢ် Jake Sullivan ဒီး တရူးထံဂုၤကီၢ်ဂၤကိတိာ် Wang Yi တဲပီၣ်တဲသကိးဝဲအဂ့ၢ် အမဲရကၤကီၢ်ခိၣ်ဟံၣ်ဝါပာ်ဖျါဃာ်ဝဲဖဲ လါအီကူး 28 သီနံၤ လံာ်ဘိးဘၣ်ရၤလီၤအပူၤန့ၣ်လီၤ. ဖဲ 2016 နံၣ်လၢစးထီၣ်ဟံးန့ၢ်မူဒါဒံး ထံကီၢ်တၢ်ဘံၣ်တၢ်ဘၢဘါဟ့ၣ်ကူၣ်တၢ် Jake Sullivan အံၤ အတၢ်ဟဲဆိကတၢၢ်လၢတရူးတၢ်ဟဲအပူၤ ဖဲလၢလါအီကူး 27 သီနံၤဒီး 28 သီနံၤန့ၣ် ထံၣ်လိာ်သးဒီးတရူးထံဂုၤကီၢ်ဂၤကိတိာ် Wang Yi အဂ့ၢ် ကီၢ်ခိၣ်ဟံၣ်ဝါထုးထီၣ်ပာ်ဖျါဝဲ လံာ်ဘိးဘၣ်ရၤလီၤန့ၣ်လီၤ. ဖဲလၢတၢ်ထံၣ်လိာ်အပူၤ တဲပီၣ်တဲသကိးဝဲဘၣ်ထွဲဒီး တၢ်ကမၤစှၤလီၤတဖိးသဲစး ဂၤကသံၣ်မူၤဘှီးအတၢ်ယွၤလီၤတၢ်ဂ့ၢ်တဖၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဘၣ် ကအိၣ်ဆိးအဂီၢ် ပှၤလၢလုၢ်အသးတအိၣ်တဖၣ် တၢ်ကဆၢက့ၤအဂီၢ်ဒီး သဲစးတၢ်ဘျၢဂ့ၢ်ဝီ တၢ်ပာ်ဖှိၣ်မၤသကိးဂ့ၢ်ဝီတဖၣ် တဲပီၣ်တဲသကိးဝဲန့ၣ်လီၤ. ဘၣ်ထွဲထံကီၢ်ခံဘ့ၣ်ဂ့ၢ်ဝီ, လီၢ်ကဝီၤဂ့ၢ်ဝီဒီး ဟီၣ်ခိၣ်ဒီဘ့ၣ်ဂ့ၢ်ဝီတဖၣ်အဖီခိၣ် Jake Sullivan ဒီး Wang Yi တဲပီၣ်တဲသကိးဝဲ ဖျိဖျိဖျါဖျါလီၤအဂ့ၢ် ကီၢ်ခိၣ်ဟံၣ်ဝါ ဘိးဘၣ်ပာ်ဖျါဃာ်ဝဲန့ၣ်လီၤ. R2K Radio.